ဂီၤလၢဂ့ၤ ဟါလၢဂ့ၤလီၤ ခဲအံၤ ဘၣ်ပျၢ်န့ၢ်သုတစဲးဝဲ ကညီဖိခဲလၢာ် ကညီဖိခဲလၢာ်လၢကီၢ်ပူၤကီၢ်ချၢခဲလၢာ် လၢကီၢ်ပူၤကီၢ်ချၢခဲလၢာ်လီၤနီၤ. တၢ်လၢနၢ်လ့န့ၣ်အိၣ်ခဲလၢာ်လီၤ. ကီၢ်ချၢ USA, Australia, နၢ်လ့ဘီကီးနၢ်လ့ အဝဲသုးက့ယဲၢ်နၢ်လ့ အဝဲသုးက့ကိးဘ့ၣ်ဒဲးနၢ်လ့ခဲလၢာ်လီၤ. သုးက့ကိးဘ့ၣ်ဒဲးအိၣ်ထဲနၢ်လ့လဲၤလဲၤလဲၣ်. နသုးက့ဃုနၢ်လ့အိၣ်က့ၤ, နသုးက့နွံ, နသုးက့ယဲၢ်, သုးက့ယဲၢ်ဒီးယကလဲၤလီၤ, ယကလဲၤဒိၣ်စိလၢသုးက့ယဲၢ်ဖီခိၣ်န့ၣ်ဘၣ်. သုးက့နွံဖီခိၣ်န့ၣ်လဲၤဒိၣ်စိ သုးက့ဃုန့ၣ်ဘၣ်. န့ၣ်ဝဲလဲၣ် အဝဲဒၣ်လၢ အဝဲဘၣ်ပျၢ်စဲးဝဲ ယကကဲထီၣ်နၢ်လ့လၢကီၢ်သူလ့ၤပှဲၤဂၤ, ကီၢ်သူလ့ၤနၢ်လ့ယၤ, လဲၤမၤဘူးဘူးဧါ, သုးက့ယဲၢ်ဘူးဧါ, သုးက့ဃုဘူးဧါ, သုးက့ဃုဒီးဘူးစ့ဝီဒီးသုးက့ဃု, ဖုမူတူဝီဒီးသုးက့ဃု, အဝဲ သုးခိၣ်စၢ်လိဝဲတမ့ၢ်သုးက့ဃုဒီး အဝဲမ့ၢ်ဒၣ်လၢသုးက့ယဲၢ် သုးက့လွံၢ်ဒီး အဝဲဟဲလီၤဝဲဘၣ်စံၣ်ပျုၢ်ဝဲန့ၣ် သုတယာ်ဘၣ်ယၤန့ၣ် သုးခိၣ်စ့ဝါပှၤသုးက့ဃုတမ့ၢ်ဧါ, နာ်က့ သုးခိၣ်စ့ဝါဒီး အဝဲသုးခိၣ်စၢ်လိဒီးပတယာ်ဘၣ် ပှၤခံဂၤန့ၣ် အိၣ်လၢဘီကီးဒီး အဝဲသ့ၣ်န့ၢ်ဝဲတလါတကလး, တကလးန့ၣ်အိၣ် အဝဲမၤတမုာ်, သုးခိၣ်အဲၣ်စ့ဝါဒီးသုးခိၣ်စၢ်လိန့ၣ် တကလးန့ၢ်မးမးလီၤ. မုာ်ဝဲဒီးဝဲဟဲမၤလၢကီၢ်သူလ့ၤ, ပက့ၤဝဲလၢကီၢ်သူလ့ၤတလါတကလီၢ်မးယဲန့ၣ်, အဃိန့ၣ် ယတဲပျးသုအီၤ သုတဲတဘူၣ်ဘၣ် သုရၢန့ၣ် သုတဲတဘူၣ်ဘၣ်. ပှၤရၢန့ၣ် မၤတၢ်လၢဘီကီးတကဲလၢၤဘၣ်အဃိန့ၣ် အက့ၤလီၤမၤတၢ်ပၢၢ်ဆၢ ပျၢ် အံၤ SK မတၤတိၢ်တဲတဟဲလီၤဒံးဧါ. ယတဲသုလံ, တိၢ်တဲတိၢ်တဲ, နသုးက့လွံၢ်န့ၣ် ဟဲဒိၣ်စိလၢသုးက့ဃုတဂ့ၤ. သုးက့ဃုန့ၣ် နအိၣ် တဲဘူၣ်တကဲလၢၤဘၣ်လံ, မတၤဒုမ့ၢ်လဲၣ် သုးက့ဃု, တဲတဘူၣ်ယၤ သုးက့ဃုတဲတဘူၣ်လီၤ. အအံၤနဖုချၢၣ်, နဖုချၢၣ်န့ၣ် နဖုချၢၣ်, နဖုချၢၣ်ပှၤသုးက့ဃုဒီး, ပှၤသုးက့ဃုက့ၤ, ဖုမူတူသုးက့ဃုက့ၤ, အဝဲ အဲၣ်စ့ဝါသုးက့ဃုက့ၤဒီး, အဝဲဘၣ်သးမၤပျီဝဲပှၤသုးက့ဂၤန့ၣ်, သုးခိၣ်စၢ်လိဘၣ်စံၣ်ဝဲန့ၣ် အ commando ယၤ, commando ဒီးစံၣ်ဝဲလၢ, စံၣ်ဝဲတၢ်ဆူၣ်တၢ်မဲာ်ကျါန့ၣ်, မ့ၢ်ဧါ. အဃိန့ၣ် နသုးက့ယဲၢ်နာ်က့ ယလဲၤဒိၣ်စိဘူၣ်ဘၣ် အဝဲသ့ၣ်ကလူၤတၢ်လီၤ သုးက့ယဲၢ်န့ၣ်, သုးက့တၢခံသၢ, တၢခံသၢ, တၢခံသၢဘၣ်နာ်က့, ပလဲၤထီၣ်လၢအဖီခိၣ်န့ၣ်ဘၣ်. အခါအံၤ ယတဲတၢ်ကတိၤတအါဘၣ်ဖုအီၤလီၤ. နဖု Johnny, နဖု Johnny ဧါ, နဖုကီၢ်သူလ့ၤ KNU ဘၣ်န့ၣ်တဧါ. ကီၢ်သူလ့ၤ KNU ဘၣ်န့ၣ်, တၢ်န့ၣ်သုမ့ၢ်ဝဲဒံၣ်ချံလီၤ, ဒံၣ်ချံ. KNU ခဲလၢာ်န့ၣ် သုမ့ၢ်ဒံၣ်ချံလီၤ, ဖု Johnny ဒံၣ်ချံလီၤ. ဒံၣ်ချံအဃိန့ၣ် လၢအဝဲဖုမူတူစ့ဖိန့ၣ် ဒံၣ်ဘိ တၢ်လၢဒံၣ်ဘိန့ၣ် လဲၤလၢဒံၣ်ဘိလီၢ်လီၤအဃိန့ၣ်, နသုကဲဒံၣ်ချံ သုကလဲၤထီၣ်လၢဒံၣ်ဘိလီၢ်ကန့ၢ်ဧါ. ထံၣ်ဧါ သုကျၢၢ်ပျုၤဘၣ်. ဖုမူတူစ့ဖိန့ၣ် ဒံၣ်ဘိ, ဒံၣ်ဘိဘျီန့ၣ် အိၣ်လၢ, ဒံၣ်ပှၤပာ်သုဒံၣ်ဘိန့ၣ် ကသုပှၢ်ဒံၣ်ဘိ သုဘၣ်မၤကၠိတၢ်ဘၣ်. သုးက့တဘ့ၣ်တဘ့ၣ်န့ၣ် အ့ၣ်လိာ်သးန့ၣ် ပသ့ၣ်ညါလံ, ပှၤအ့ၣ်လိာ်သးန့ၣ် မ့ၢ်ဒၣ်သုးခိၣ်စၢ်လိဒီး အဲၣ်စ့ဝါလီၤ, အဲၣ်စ့ဝါသုးက့ဃုဝဲ, မ့ၢ်ဧါ. နအဲၣ်စ့ဝါဒ်န့ၣ် လဲၤသုးက့လွံၢ်ပှၤ, ဝဲတဘိ, အိၣ်ဝဲသုးက့ဃုန့ၣ် သုးက့နွံအလဲၤတဘိ, သုးက့ဃုဒီး လဲၤအိၣ်ဝဲသုးက့ဃုန့ၣ်, ပှၤသုးက့ဃုန့ၣ် အဝဲ အလဲၤသုးက့ယဲၢ်ပှၤ တဘူၣ်ဘၣ်. အဃိန့ၣ် ကီၢ်သူလ့ၤ KNU ဒီဒူၣ်န့ၣ် မ့ၢ်ဒၣ်လၢဒံၣ်ချံလီၤ, ဒံၣ်ဘိမးတထီၣ်ဒံးဘၣ်. နဖုယီၤန့ၣ်ဒီးဖုဘီကၠီၣ်န့ၣ် အကလဲၤထီၣ်လၢဖုမူတူဖီခိၣ်ကန့ၢ်ဧါ, ဖုမူတူန့ၣ်ကီၢ်ခိၣ်က့ သုးခိၣ်ကျၢၢ်က့ သုသ့ၣ်ညါ, ထံရူၢ်ကီၢ်သဲး, ဖုမူတူကစံၣ်ထီၣ်ဘျီန့ၣ် အဝဲပာ်တီၢ်ဖုကၠီန့ၣ် အိၣ်ဖဲတၢ်လိၣ်န့ၣ် သုသ့ၣ်ညါ, သုကဲဒံၣ်ဘိန့ၣ် သုထီၣ်လၢ သုကဲဒံၣ်ချံန့ၣ် ထီၣ်ဒံၣ်ဘိလီၢ်တဂ့ၤ, အဝဲန့ၣ်သုဘၣ်သ့ၣ်ညါ, ကျၢၢ်ပျုၤလၢာ်လံ, သုးခိၣ်စၢ်လိ အတၢ်အ့ၣ်လိာ်သးန့ၣ် လူၤ အိၣ်ကရ့ထၣ်လံ, တၢ်ဒုးကဲထီၣ်ဘျီန့ၣ် သုးခိၣ်အဲၣ်စ့ဝါဘၣ်ဟဲလူၤက့ၤအီၤန့ၣ်, ဟဲလူၤက့ၤဝဲ အတကဲလိာ်သးန့ၣ်ဖးယံာ်လံ, တၢ်ကစီၣ်ပကနၣ်ထီဘိလီၤ, သုသ့ၣ်ညါ န့ၣ်ဖုမူတူစ့ဖိန့ၣ် သုသ့ၣ်ညါ, တၢ်န့ၣ်ဒံၣ်ဘိ ဒံၣ်ဘိ ဒံၣ်ဘိ လၢဒံၣ်ချံဘၣ်န့ၣ်, KNU န့ၣ် သုကဲဒံၣ်ချံန့ၣ် သုတဘၣ်ထီၣ်လၢဒံၣ်ဘိဖီခိၣ်တဂ့ၤ. ပှၤက့ၤကဲထီၣ်သုးတနီၤန့ၣ် အမၤတၢ်လၢဘီကီးပူၤန့ၣ် တကဲလၢၤဘၣ်အဃိန့ၣ် က့ၤမၤလၢသုးကျါ, အဃိန့ၣ် တလါတကလးသၢမၢတကလးန့ၣ် သုမၤတမုာ် သုဘၣ်သးက့ၤမၤတၢ်ပၢၢ်ဆၢက့ၤမၤဖဲန့ၣ်န့ၣ်, အဃိတဲကသုမုာ်လီၤ အိၣ်ဝဲဘၣ်မၤလၢထံရူၢ်အပှဲၤလီၤနီၤ, ကမၤက့ၤလၢ အံၣ်စရ့လးကဲဝဲ အဃိ အခါအံၤတတဲဒံးဘၣ်နီၤ ခဲမဟါမး, ယတဲညီသုပှဲၤလီၤသး, သုးခိၣ်အဲၣ်စက့အီၤဟဲတုၤဖဲခါလီၤဒီး, ဟဲတုၤခါဒီး, နသုကဲထီၣ်သုးက့ကိးပ့ၣ်ဒဲးန့ၣ်, သုးက့သ့ၣ်ယၤဂ့ၤ, သုးက့တၢ်ကတၢၢ်, ပှၤတဲသုဘူၣ်နီတဂၤဘၣ်. သုးက့ယဲၢ်န့ၣ် အဝဲဒိၣ်စိသုးက့ယဲၢ် သုးက့လွံၢ်ဒိၣ်စိမ့ၢ်ဧါ. သုဒိၣ်စိဝဲ သုကဆါသုးက့လီၤန့ၣ်မ့ၢ်ဧါ. ယၤတမ့ၢ်သုးက့တမံၤဘၣ်ယၤ. ကီၢ်သူလ့ၤပူၤလၢပှၤစုတူာ်ခီၣ်ကါ, ပှၤလၢအစုတူာ်ဒီးခီၣ်ကါ, ဟဲဒံးခဲဖုမူတူစ့ဖိ ဟဲဒံးခဲလၢ အသးပှၢ်ဟဲဒံးခဲလၢ ပှၤ 67 နံၣ်န့ၣ် ပှၤဝဲ DSB December ပီၢ်ချၢန့ၣ် 67 နံၣ်ဝဲ DSB ရၢန့ၣ် ဖုမူတူစ့ဖိပၢ်လံ, ဖုကၠီနံၤန့ၣ် ပၢ်လံ, ပှၤလၢ 67 နံၣ်ပှဲၤန့ၣ် ကဲအဝဲ DSB ခဲလၢာ်လီၤ. လၢ DSB ဘျီန့ၣ် ပှၤလၢ DSB အခိၣ်န့ၣ်မ့ၢ်ဒၣ်တိတဲလီၤ. ဟဲဒံးခဲအခိၣ်ကျၢၢ်တဂၤန့ၣ် ပှၤလၢအခီၣ်တိၤဒီးအစုတိၤ အစုက့ခီၣ်က့မဲာ်တကျ့ ပှၤလၢအမဲာ်တကျ့တဖၣ် ဒီးလၢအစုတိၤခီၣ်ကါခဲလၢာ်, ပှၤလၢအမၤအါဝၤအါတဖၣ်န့ၣ်, အမၤအါဝၤအါတဖၣ်န့ၣ်, ပှၤကိးဝဲဒၣ်လၢ December လၢလီၤန့ၣ် ဟဲဒံးခဲ DSB ဖုမူတူစ့ဖိန့ၣ် အကီၢ်ခိၣ်န့ၣ်မ့ၢ်တိတဲလီၤ. တိတဲဟီန့ၣ် မ့ၢ်အိၣ်ဝဲဒၣ် 67 နံၣ်န့ၣ် အဝဲကဲကီၢ်ခိၣ်န့ၣ်လၢၤဘၣ်. 67 နံၣ် ဟီၣ်ခိၣ်ချၢဃ့န့ၣ် ပှၤ 67 နံၣ်န့ၣ် ပှၤကိးလၢ DSB အခဲလၢာ်လီၤ. ဘၣ်ဝဲလၢ December န့ၣ် ကဲဝဲဒၣ်လၢ အခိၣ်နူာ်မၤတၢ်လၢၤဘၣ်. ခိၣ်နူာ် ပှၤလၢစုတူာ်ခီၣ်ကါခဲလၢာ်န့ၣ် ပှၤကိးဝဲဒၣ်လၢပှၤ DSB ခဲလၢာ်လီၤမး. နီၢ် DSB ဖိန့ၣ် DSB ကီၢ်ခိၣ်န့ၣ် တိတဲ, တိတဲန့ၣ် အဝဲ နသုးက့ယဲၢ်သ့ၣ် ပဘၣ်ပာ်ကဲ, ပာ်ကဲ ယဲယပာ်ကဲမး ယတဲလၢ ယတဲလီၤမး, ဒ်သိးယဒုးသ့ၣ်ညါသုမး. သုးက့ယဲၢ်တဲအီၣ်တၢ်ယဲလဲၣ်, သုးက့တၢယဲလဲၣ်, ခံယဲၢ်သၢယဲလဲၣ်မ့ၢ်ဧါ, သုးက့ဃုယဲလဲၣ်, ပှၤကညီလၢအမဲာ်တကျ့မ့ၢ်ဂ့ၤ, အခီၣ်က့ၣ်မ့ၢ်ဂ့ၤ, စုက့ၣ်မ့ၢ်ဂ့ၤ, သးပှၢ်မ့ၢ်ဂ့ၤ, 67 နံၣ်မ့ၢ်ပှဲၤလံန့ၣ်, ပှၤလၢသးပှၢ် 67 နံၣ်န့ၣ် ကဝဲ DSB, ပှၤလၢမဲာ်တကျ့ခီၣ်တကျ့ အဝဲဒၣ်လၢစုက့ၣ်ခီၣ်က့ၣ်ခဲလၢာ်န့ၣ် ခိၣ်နူာ်မၤတၢ် December, DSB ခဲလၢာ်လီၤ. အဝဲဒီး သုးခိၣ်စၢ်လိဒီး အဝဲဒၣ် အဲၣ်စ့ဝါတၢ် ပှၤဘီကိးလဲၣ်လဲၣ်ဒီး ပှၤဘီကိးဒီး ပှၤဟ့ၣ်အီၤတလါတကလးသၢမၢညါ တမၤတမုာ်, တမုာ်ဘၣ် တဲဝဲဒၣ် မ့ၢ်က့ၤလၢကီၢ်သူလ့ၤလၢ တၢ်ဒုးန့ၣ်တလါန့ၣ် တကလီၢ်ညါဒီး အဝဲတၢ်မုာ်ဝဲလၢတကလီၢ်န့ၣ် ဝဲအပျၢ်လံ အဃိန့ၣ် KNU ကိးဒၣ်မံၤ ဖုကၠီနံၤ, ဖုဘီကၠီၣ်, ဖုကွဲးထူဝ့, အဝဲဒၣ်အိၣ်ဒံး, နဖုမနုၤလၢဖု KNU ခဲလၢာ်မး, သုးရၢၢ်န့ၣ် သုတထီၣ်လၢဒံၣ်ဘိအလီၢ်ဒံးဘၣ်, ဒံၣ်ချံလီၤ. သုကဲဒံၣ်ချံန့ၣ် သုဘီၣ်ဒံၣ်ချံနီၤ. ပှၤဒံၣ်ဘိန့ၣ် အိၣ်ဒၣ်လၢဖုမူတူစ့ဖိန့ၣ်, တၢ်လၢဒံၣ်ချံန့ၣ် ကထီၣ်လၢဒံၣ်ဘိအလီၢ်န့ၣ်ကသ့ဧါ. ပှၤပာ်သုဝဲပှၢ်ခိၣ်ထီၣ်ဒီကၠိတဂ့ၤအီၤ. တိၢ်တဲာ်ယါလံတဲဝဲဒၣ်လၢ သကိးအဲၣ်စ့ဝါစံၣ်ယၤ အခီၣ်ဘၣ်ကွၢ်လၢ နီၣ်မံခ့, တၢ်ဆူမဲာ်ညါစံၣ်လဲၤလိာ်ဒံးဧါ. သကိးအဲၣ်စ့ဝါန့ၣ် သကိးအဲၣ်ကွံ သကိးလၢ အဝဲ စၢ်လိၤန့ၣ် ပျဲလီၤလၢအခီၣ်မတၤလၢ အဝဲစံၣ်ဝဲဒၣ်တဲ နကျိဖးထီအိၣ်ကျိဖုၣ်အိၣ်, အန့ၣ် ပှၤသုးက့လွံၢ်န့ၣ် သုကဘၣ်က့ၤစံၣ်လၢသုးက့အလီၢ်န့ၣ်, သုးခိၣ်ကၠီၤကြီကြီ ကၠီၤဒါဒါဒ်အဒ်လံဧါ, အဝဲက့ၤလၢအကစၢ်လီၢ်လံ. တၢ်လၢသုးက့ဃုန့ၣ် ပသ့ၣ်ညါအဂ့ၢ်အမုၢ်လၢာ်လံ သုသ့ၣ်ညါ, သုသ့ၣ်ညါ နသုးက့ဃုဝဲန့ၣ် အပူၤဒ်လဲၣ်န့ၣ် ပသ့ၣ်ညါလၢာ်လံ သုးက့ဃုန့ၣ်. နသုးက့နွံဒီး သုးက့နွံနာ်က့ဒီး အဝဲအပျီၣ်ပျီၣ်လံမးနီၤ, သုကတဲလၢသုးက့လွံၢ်ပျီၣ်ပျီၣ်လံလီၤမးနီၤ. သုးက့လွံၢ်န့ၣ် ခးပယီၤဘၣ်မး, သုးက့နွံန့ၣ် အဝဲတဲအါဆဲသုးက့လွံၢ်လၢသုးက့နွံလီၤ. ယတဲသုဒၣ်လၢ သုးက့လွံၢ်ဒီးသုးက့နွံန့ၣ် ဘဲလံ, ဘဲလံန့ၣ် ထိၣ်ဒ့ထ့ၣ်တၢ်မး, ပျီၣ်ပျီၣ်လံဘဲ, ဘဲလံ ထိၣ်ဒ့ထ့ၣ်နာ်က့န့ၣ် အ့ၣ်စံဖိလီၤ. အဝဲ ပျီၣ်ပျီၣ်လံနာ်က့နုာ်လီၤသ့လီၤ, သုနၢ်ပၢၢ်ဧါ. အဃိန့ၣ် သုးက့ကိးဘ့ၣ်ဒဲးန့ၣ် နၢ်လ့အိၣ်လီၤမ့ၢ်ဧါ, နၢ်လ့အိၣ်ဒၣ်ဝဲ, သုးက့တၢခံသၢသုကဆဲးဃံသး, ဆဲးဃံဟီ, ဆဲးဃံဟီ သုးက့ဘၣ်န့ၣ် ဆဲးဃံဖဲသုဆဲးဃံဘၣ်သးန့ၣ် သုကျၢဖျုးဝဲတၢ်မံၤန့ၣ်, ထွံၣ်တဒုမးပာ်သုတၢ်နီတမံၤ သုးက့ကိးဘ့ၣ်ဒဲး, နဖုမူတူစ့ဖိန့ၣ် လၢဝဲမ့ၢ်အီၤလဲၤခီၣ်ထံးန့ၣ် သုထံၣ်ဧါ. ပှၤတပာ်သုတၢ်နီတမံၤဧါ, သုကဲဝဲ, သုကဲလၢဒံၣ်ချံတၢ်မၤန့ၣ် သုကလဲၤထီၣ်လၢဒံၣ်ဘိဖီခိၣ်ကန့ၢ်ဧါ. ပဝဲဒၣ်ရဲၣ်ကီၢ်သူလ့ၤပက တၢ်လၢ နၢ်လ့န့ၣ် အိၣ်ဝဲဒၣ်သုးက့တၢခံသၢလွံၢ်အနၢ်လ့အိၣ်န့ၣ်, အဝဲဒၣ် federal နၢ်လ့, federal န့ၣ် အဝဲဒၣ်လၢ နၢ်လ့လၢလဲၤတၢ်န့ၣ်ခဲလၢာ်, သုးခိၣ်လၢန့ၢ်တၢ်ခဲလၢာ်, police, federal police, police လၢပလံၤလၢ အဖီတၢ်န့ၣ်လၢသုးက့ကိးဘ့ၣ်ဒဲး, နၢ်လ့လၢအဝဲ အကဲဝဲဒၣ် အဝဲဒၣ် တယံာ်သးခဲလၢာ်နၢ်လ့ခိၣ်ကျၢၢ်န့ၣ်, သုနၢ်ပၢၢ်ဧါ. ကညီဒီကလုာ်န့ၣ် ပှၤနၢ်လ့ဒိၣ်ကတၢၢ်န့ၣ် မူတူစ့ဖိ, တဲလဲၣ်, ကျွန်တော်ပါးစပ်ပိတ်ထားပြီ. အတပျံၤဝဲဒၣ်ပှၤနီတဂၤ ပျံၤမ့ၢ်အီၤလဲၤလၢၤဘၣ်. သုသ့ၣ်ညါ, သုသ့ၣ်ညါ, နမ့ၢ်အီၤလဲၤဂုၢ်သီတဘိဝဲ ဒးဘီတဘိလီၤ. ဂုၢ်သီဖုမူတူစ့ဖိဘူၣ်, ထီၣ်ဒီးလၢၢ်စပွဲခိၣ်န့ၣ် ဘူၣ်လံဒံးဧါ, ထံၣ်ဧါန့ၣ်, ကညီဒီကလုာ် သုထံၣ်ဧါန့ၣ် ပှၤသးပှၢ်, သုကျၢဖျုးဧါ. ဖုမူတူစ့ဖိန့ၣ် မ့ၢ်ဝဲဒၣ်ထိၣ်ဒ့ၣ်ထ့ၣ်တၢ်မၤလီၤ. အဝဲလဲၤဖီၣ်ဂုၢ်သးလၢမ့ၢ်အီၤလဲၤထံၣ်အီၤန့ၣ်, ပယီၤမုၣ်တဖၣ်န့ၣ် အဲၣ်ဒိးဝဲလၢကညီဒီကလုာ်, ကညီဒီကလုာ်ကဘၣ်ဖီၣ်ပယီၤမုၣ်ခဲလၢာ်လီၤ. အဝဲလဲၤမၤလီၤအဲၣ်သးလၢပယီၤအိၣ်ကၠါအံၤကၠါနုၤ, လၢမ့ၢ်အီၤလဲၤန့ၣ်, တလိၣ်ဘၣ်တဲဝဲဒၣ်, လိၣ်ဘၣ် မ့ၢ်အီၤလဲၤ ပယီၤဒီး ပယီၤသုးအသ့ၣ် ပယီၤဒီးကဟဲမၤကညီမုၣ်က့ၤနၤ, ကဟဲမၤလီၤ, ကဟဲမၤဒၣ်ဝဲလိၣ်ဘၣ်, ကညီမုၣ်ဘၣ်န့ၣ် ပယီၤမၤဒၣ်ဝဲ, လၢအမူတူစ့ဖိလဲၤလဲၤ ကရၢလီၤဖးကရၢခဲလၢာ်န့ၣ် သုပိာ်ခွါဘၣ်သု ready ဝံၤလီၤ. မ့ၢ်တိပယီၤမုၣ်န့ၣ် ဖီၣ်တဘျ့ဝံၤသီဘၣ်. တယၤ နမ့ၢ်အီၣ်လဲၤဒီးအိၣ်တဖုလီၤဒီး အကဟဲမံလၢပှၤကညီမုၢ်ယဲလဲၣ်. အကရၢလီၤဖးအိၣ်ဒီဒူၣ်ဝဲ ဒီဒူၣ်တဂၤဒီး ထံၣ်အီၤပယီၤမုၣ်တဂၤန့ၣ် အ့ၣ်ဆ့လီၤဒံး အဝဲန့ၣ် ထံၣ်နၢ်လ့ဒိၣ်ကတၢၢ်န့ၣ် မိၢ်တူစ့ဖိ သုကျၢၤဧါ. တၢ်န့ၣ်ပှၤနံၣ် 80 ဘျဲၣ်လံ, အတဲတၢ်န့ၣ်ဘၣ်ဒံး ယဆိကမိၣ် လဲၤထီၣ်တၢ်စပွဲခိၣ်န့ၣ် ယသးလၢကကမၣ် အကကမၣ် အကတဲတၢ်န့ၣ် လဲၤဖီၣ်ဟုတံၢ်တၢ်တဘၣ်ဒီးမ့ၢ်အီၣ်လဲၤဘၣ်ဒီး ဘၣ်ဒီးမ့ၢ်အီၣ်လဲၤ အမါဒီးတယၤဝံတၢ် မ့ၢ်ဧါ. တၢ်ညါဘိ အဝဲသးပှၢ်လံတၢ်တကျၢၤပျုၤ အဝဲကဖီၣ်ဟုတံၢ်တၢ်ဝဲဟးဖီၣ်ဟုတအံၤဝဲဒၣ်ဒီး မ့ၢ်အီၣ်လဲၤအဖိမုၣ်မတၤသွးတယၤနကမၤယဲလဲၣ်. 80 ဘျဲၣ်လံနီၤ အတဲဒၣ်န့ၣ် ကထုကထုကတၢ်ကနၣ်န့ၣ် အသူၣ်တကဲၤသးတကဲၤလၢၤကီ မ့ၢ်အီၣ်လဲၤဒွးဝဲဒၣ်လံ တလိၣ်ဘၣ်. ဘၣ်ဆၣ်သနာ်က့ပှၤကညီမၠးလံ ပယီၤတဒူၣ်လီၤ ဟဲကနၢမူပှၤကညီမုၣ်လီၤမ့ၢ်ဧါ တလိၣ်ဧါ. ပှၤကညီတဖုဒီးကညီကရၢလီၤဖး ပယီၤမုၣ်မ့ၢ်ဟဲလီၤန့ၣ် သီသွါလဲၣ်. တဲသုပှဲၤလီၤမး ဆူမဲာ်ညါ 5 မံးနံး 2 မံးနံးတီၢ်ပူၤန့ၣ် ယကပျၢ်သုထံၣ်ဒံး ပှၤလၢအိၣ်လၢဒံၣ်ချံန့ၣ် သုကဘၣ်အီၣ်လၢဒံၣ်ချံလီၤ. သုတဘၣ်ထီၣ်လၢဒံၣ်ဘိဖီခိၣ်တဂ့ၤ. သုတယာ်ဘၣ်လီၤမ့ၢ်ဧါ.